ကဲ ပုၢ်ဖိဝဲၢ်ဖိသ့ၣ်, တနံၤညါအံၤ အဝဲ ပဒိးန့ၢ်ဘၣ်ဟုသး တခါအံၤလၢ ဖုအဲၣ်ဖိလံၤ, သုမ့ၢ်နီၣ်ဘၣ်ဒံးဖုအဲၣ်ဖိလံၤန့ၣ် အဝဲ လၢညါဖဲ ပလဲၤပှၤမၤလၤကပီၤပှၤသုးဖိဖဲ သ့ၣ်ဘီဘိန့ၣ်, တၢ်တဘျီန့ၣ် ဖုအဲၣ်ဖိလံၤနာ်က့အဝဲ ဟ့ၣ်လီၤမၤစၢၤဝဲဒၣ်စံာ်ဖးအါက့ၤ, သဝီညါအံၤဒီး ယတဲအီၤလၢ တၢ်သီၣ်ထီၣ်သဲထီၣ်လီၤ ဖုဧၢ, ကလိၣ်ဘၣ်ဘုဘ့ၣ်ဘုသး, အဃိန့ၣ်ဒီး ဖုအဲၣ်ဖိလံၤတဲဝဲဒၣ် မ့ၢ်လဲၤဟံးလၢသးအိၣ်တဲဝဲ, ဟ့ၣ်လီၤမၤစၢၤဝဲဒၣ်တဲတဆံ, สอง สี่ หก แปด เก้า สิบ လၢပှၤလၢပှၤဖု, ကတကျၢၤဘၣ်ဖုဧါ, မ့ၢ်လၢခါကတကျၢၤဧါအံၤ, ကွၢ်လၢနၤလီၤ กลัวมันจะรับน้ำหนักมากเกินไปไง ให้อันนี้มันรับบ้างโต๊ะตัวเนี้ย အတဲတဆံ, အဝဲဟ့ၣ်လီၤဝဲဒၣ်လၢ အဝဲအတဲအသးပှဲၤ ဘၣ်ကံလိလွံၢ်ဆံညါ တတဲတဲ ပှၤနီၤ ခံ, လွံၢ်, ဃု, ဃိး, တဆံ, ဖုအဲၣ်ဖိလံၤမၤစၢၤဟုသးတဲတဆံလၢပှၤသုးဖိ လၢအဝဲ တၢ်သီၣ်ထီၣ်သဲထီၣ်ခါခါအံၤသ့ၣ်တဖၣ် အဂီၢ် ဖဲ ပသိၣ်လူဃုဂဲၤခါခါအံၤ ဝံၤဘျီန့ၣ်တကးဒံးဘၣ် ဖုအဲၣ်ဖိလံၤဟ့ၣ်လီၤကဒီးအံၤ ပသၢဂီၤ ပတဲလဲၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, ခွံထၢၣ်, ခွံထၢၣ်, ပသၢဂီၤ, ဝံၤလီၤန့ၣ်ဟ့ၣ်လီၤဒီးထံသၢကး, တကး ခံကး သၢကး လၢဂီၤဘၣ်ဃုကးလဲၤတီလီၤ, တဟါညါဒုးကဲထီၣ်လၢၤဘၣ်, အီ တခါဒံး အဝဲဟ့ၣ်လီၤဝဲဒၣ်ဒီးစံယဲၢ်မၢ, စံယဲၢ်မၢန့ၣ်ဒီး မ့ၢ်ဝဲ လဲၤပှ့ၤန့ၢ်ပသိၣ်လူသ့ၣ်တဖၣ် မိာ်ထူမိာ်ခွး, ကါဖဲ မဒုမတၤသ့ၣ်တဖၣ် ယတဲအီၤဘၣ်ပူၤလီၤ, ဘၣ်ပူၤလီၤ ယတဲအီၤမ့မ့ၢ်ကန့ၣ်န့ၣ် လၢအံၤလၢအံၤ စံယဲၢ်မၢ လၢဖုအဲၣ်ဖိလံၤဟ့ၣ်လီၤဝဲဒၣ်နီၤ တမၢ, ခံမၢ, သၢမၢ, လွံၢ်မၢ, ယဲၢ်မၢ, ကဲထီၣ်တၢ်ဘျုးတၢ်ဖှိၣ်တၢ်မၤစၢၤတဆံနီၤ, မၤဒီးယဖုအဲၣ်ဖိလံၤဂၤအံၤ, နီၢ်ကီၢ်ယဘၣ်သးစံးဘျုးစံးဖှိၣ်ဖးဒိၣ်ညါ ဘၣ်သးယၢၤထီၣ်နီၢ်ဆိအမံၤဧါ တၢ်မ့ၢ်တၢ်ဂီၤကစၢ်တအဲၣ်ဝဲဒၣ်ဘၣ်ဃီ, ယမ့ၢ်ယၢၤထီၣ်ဒုးပှၤသ့ၣ်ညါဒီဒူၣ်ညါ, ပဖုအဲၣ်ဖိလံၤန့ၣ်, ပျးကဒီပုၢ်ဒီဝဲၢ်သ့ၣ်တဖၣ်လၢ ပဒိးန့ၢ်ဘၣ်တၢ်မၤစၢၤခီလီၤလီၤ, လၢဖုအဲၣ်ဖိလံၤ အဝဲမၤစၢၤပှၤန့ၣ်လီၤ, စံယဲၢ်မၢ, ပသၢဂီၤခွံတဲ, ထံသၢဖဲး, ဟုသးထၢၣ်တဆံ, ထဲအံၤလီၤ, တၢ်ဘျုးလီၤ.